ဂီၤနံၤဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်, တနံၤညါအံၤ ဖုယီၢ်အလံၤအိၣ်တဂၤ အအိၣ်တဆူၣ်ထီၣ်ဒံးဘၣ်အဃိသတးန့ၣ်ဒီး န့ၣ်ထီၣ်ဘးလၢအလါပူၤလံအဃိသတးန့ၣ် အအီၣ်မ့ၤတသ့ဘၣ်. ပှၤမၤစၢၤတၢ်အိၣ်တဂၤမံၤမ့ၢ်ဝဲဒၣ် အမံၤပတကိးကိးဒၣ်ဖိ မုၢ်ဂၤမၤလိမိၢ်နီၢ်ကစၢ်ဒၣ်ဝဲ, ပမုၢ်ဂၤတၢ်မၤလိမိၢ် ဆှၢန့ၢ်အီၤတၢ်မၤစၢၤတမၢ ခီဖျိလၢယတဲပၠးအီၤအဃိသတးန့ၣ်ဒီး အဝဲသးအိၣ်မၤစၢၤ တၢ်ဆိၣ်ဂ့ၤတမံၤ ကလဲၤပှ့ၤန့ၢ်အီၤတၢ်နုၢ်ထံ ကိၣ်ဖိနီၢ်ဖိ, မ့တမ့ၢ်ဘၣ်ဒီး ပကလဲၤဟ့ၣ်ထဲစ့ ဒီးပကမၢအမိၢ်အပၢ်သ့ၣ်မနုၤဟဲပှ့ၤတၢ်, ကန့ၣ်နီၤ ပကတၢၣ်ပီၣ်တပီသကိး ယကနိထီၣ်စးဝါအံၤ, ဘၣ်အိးထီၣ်စးဝါလၢအံၤ, ဘၣ်န့ၣ်လီၤ, နမ့ၢ်ပာ်စ့ဒီး လၢအအိၣ်န့ၣ် ကဖျါဒီး လၢယ ပာ်စ့ဘူၣ်ဘၣ် စကဲၤ ယဲဘၣ်မးပာ် ပာ်သိန့ၣ်တဘူၣ်ဘၣ်, ကဲ နိထီၣ်ပၠးသု, ခုယၤန့ၣ် ခုဘၣ်, ခုဘၣ်, န့ၣ် ဝဲသူပၢ်နီၤ, ဝဲယဟၣ်န့ၣ်တဂၤ, အဂ့ၢ်ယဘၣ်, ဘၣ်ပှ့ၤက့ၤကွၢ်လၢ ဘၣ်ပှ့ၤပှ့ၤအပူၤ, သိပူၤ, သိပူၤ, ဘၣ်ကနဟံၣ်ဒီးတလးဘၣ်လဲၣ်, ဝဲနီၣ်ဂံၢ်ဒီးတုၤလၢက့ၤလီၤ, ဘၣ်ပန့ၣ်လီၤ, လၢဘၣ်ဘၣ်, ဘၣ်လၢပလဲၤကီး ကလၤသူဘၣ်လဲၣ်န့ၣ်, ကလၤသူရၣ်ဒိၣ်ရၣ်ညၣ်သူသူလၤအီၤသ့ဒၣ်န့ၣ်, န့ၣ်အမၤန့ၢ်တၢ်ကီ, တၢ်န့ၣ်အမၤအမၤ, ဝဲ ဝဲ ကဝါလၢမ့ၢ်ဝဲ ပံပံန့ၣ် ကစၢ်ဖီတၢ်ဝံၤဒီး တသိဘ့ၣ်ဟးတဲလၢပှဲၤ, သိဘ့ၣ်နၤဒၢးမုာ်လၢကါလီၤနီၤ, လၢကစၢၢ်ကလိဘ့ၣ်အါအီၤ အက့ၤမ့မ့ၢ်ဘၣ်ခံဂၤတသၢဂၤတလိၣ်ပှဲၤသ့, အဂၤအါထီၣ်ဘျီမၤသ့ယဘၣ်နီၤ, ဒီပုၢ်ဝဲၢ်မိၢ်ပၢ်လၢ အဝဲကီၢ်ပၢမ့ၢ်တဘ့ၣ်သ့ၣ်တဖၣ်, အဝဲသ့ၣ်ထီၣ်အီၤဒီး တဂၤတဂၤ အဒိၣ်ကံဒီးလဲၤအီၣ် ကိၣ်ပီၤမူၤဟါလၢညါသံတၢ်ကၠိဖိ အိၣ်တဂၤယါန့ၣ် လၢန့ၣ်တၢ်အီၣ်ဝံၣ်မး တၢ်လီၢ်က့ၤဖိသၣ်န့ၣ် အဝဲသ့ၣ် သ့ၣ်ညါအါထီၣ်ယါန့ၣ် ယသိဘ့ၣ်တံၢ်တန့ၢ်ဘၣ်. OK, ဟဲတုၤလၢဘၣ်လံ, လၢဘၣ်လံ, လၢဘၣ်လံ ယကလဲၤထုးထီၣ်က့ၤတမၢနီၤ, ဟးဖးန့ၣ်, ဟဲဖးန့ၣ် ဟဲဖးန့ၣ်, ကဲ ธนาคาร ဟဲဖးန့ၣ် အဝဲကီး လီၤခံ လိၣ်မဲာ်ကးယူၤထံနီၤ, လိၣ်မဲာ်ကးတဲတထံၣ်ဘၣ်ဘၣ်နီၤ, မူဝဲ, ယၤန့ၣ် သးတထံၣ်ယၤဘၣ်နီၤ, အဆံလီၤ, ပနၢ်ဘၣ်, ထုးထီၣ်တမၢနီၤ, အိၣ်လၢပယီၤကျိာ်နီၤ, ပှၤလၢဆီၣ်လၢယိၤကျိာ်တဘၣ်ဘၣ်န့ၣ် ပြဲလီၤ, ပြဲလီၤ, ဆီၣ်ပယီၤကျိာ်န့ၣ်သ့လီၤ, ဟဲဆှၢလီၤက့ၤတမၢ က့ဒုးဟးထၢလၢကျဲဘၣ်လီၤဝဲ, သ့လံနီၤ, သ့လံ သ့လံ, က့တမၢဖိအံၤန့ၣ် ပှၤလၢအတ့တၢ်လၢ ကျိၣ်အိၣ်စ့အိၣ်သ့ၣ်, တဲဒၣ်လၢအဝဲသ့ၣ်အိၣ်ဒီးတဘ့ၣ်ဘၣ်န့ၣ် တပာ်တၢ်နီတမံၤဘၣ် က့တမၢဖိ, မ့မ့ၢ်လၢပှၤတၢ်တအိၣ်တၢ်တယၢၤဘၣ် တပှၢ်တၢၢ်လၢဘၣ်ကီဘၣ်ခဲတပှၢ်တၢၢ်ထီၣ်န့ၣ်, နထံၣ်ဒၣ်တပီၢ်မ့ၢ်ဂ့ၤ တမၢမ့ၢ်ဂ့ၤ တၢ်ဘျုးတၢ်ဖှိၣ်လၢအဝဲသ့ၣ်ဂီၢ် အဝဲသ့ၣ်သးခုဖးဒိၣ်ညါ, အဃိသတးန့ၣ် ပကလဲၤဟ့ၣ်မၤစၢၤ ပတပှ့ၤတၢ်နုၢ်သံဘၣ် ပကမၢအမိၢ်အပၢ်ကစၢ်ကပှ့ၤအဃိန့ၣ် ပကလဲၤ ကဲဘျဲဒီပုၢ်ဝဲၢ်လဲၣ် အအံၤပကလဲၤဟ့ၣ်လီၤက့ၤ ယကဒၢနုာ်ပၠးသ့က့ၤဒီး, ယၤနာ်က့ ယကစၢ်ဒုးဘၣ်သးဟ့ၣ်နကွၢ် အိၣ်တပီၢ်တၢ်တဘ့ၣ်ကျဲဒီး ပှၤကၠိဖိဟ့ၣ်လီၤက့ၤအံၤကွၢ်အံၤ, အိၣ်ဝဲလံာ်လဲၢ်လဲၣ်လဲၣ်အဃိန့ၣ် အိၣ်ဝဲပှၤက့ၤတမၢပကပၢနုာ်, နံၤတဂ့ၤသ့ၣ် ပက့ၤထၢၣ်မဲာ်ဆှး စးထီၣ်တလး ဒီးအမဲရကၤ အီစထြ့လယါဘၣ်န့ၣ် တမိၣ်သိးဘ့ၣ်ဒိၣ်ဘၣ်နီၤ, ကါဒီးစဲးကဲးန့ၣ် ဝံၤဒိၣ်လၢစဲးကဲးလီၤန့ၣ်ဧါ, ပှၤနီၣ်လဲၤစဲးကဲး နီၣ်လဲၤကါန့ၣ်, အိၣ်သးဖျၢၣ် ဘၣ်ဆၢတၢ်ဘၢၣ်စၢၤလၢညါ, ပဒၢးလၢကါန့ၣ် 30 လီၤ, လၢစဲးကဲးတပီၢ် 50 ညါ, လၢစဲးကဲးတပီၢ် 50 ညါ, လၢကါန့ၣ် 30 လီၤ, လၢကါန့ၣ်အိၣ်ဒီးအဲၣ်ဒိးဒ့ၣ်, ကါန့ၣ် မ့မ့ၢ်လၢကါအိၣ်ဒီးအဲၣ် ဒ်သိးကါအိၣ်ဒီးအခိၣ်ဒုးဘၣ်န့ၣ် ဘၣ်လၢကလံၤ 30 လီၤန့ၣ်, လဲၤလဲၤဒၣ် ကျဲ ကဲတဘိလၢသုးကယံာ်ကျဲနီၤ, လီၤဂာ်သုးကယံာ်ကျဲကလ့ကလ့န့ၣ်, လဲၤလဲၤလဲၤ, ဘၣ်ကျီဘ့ၣ်ဒီး ယဘၣ်ကျီဖျါလါဟ့ ကါဝါတြီဒုး လၢဘၣ်ဖိ, အဂၤန့ၣ်ဟီၣ်ငွါဒၣ်, ဟီၣ်ငွါဒၣ်, ဟီၣ်ငွါ, ဟီၣ်ငွါတဂၤန့ၣ်, ဟဲက့ၤပယီၤကီၢ်ခဲလီၤ, ဟဲက့ၤထီၣ်ဆိလဲၣ် လၢကဲထီၣ်န့ၣ်, ဝ့ၢ်, အခိၣ်ဒီး အိၣ်ဘှံးအိၣ်သါလံဧါ. တက့ၤဟဲမနုၤလဲၣ်, တက့ၤဟဲဝဲ, ဟီၣ်လံ, ပဟဲတုၤလံ, ပဟဲတုၤလံအဃိန့ၣ် အမါတအိၣ်ဘၣ်, ဖိသၣ်လၢအဘၣ်ဒိန့ၣ် အမိၢ်က့ၤထီၣ်ကဒါလၢဖုယီၢ်သ့ၣ်မနုၤအိၣ်, က့ၤလၢဟံၣ်, က့ၤလၢဟံၣ်, OK နီၤ, အအီၣ်တၢ်မုၢ်ထံမတၤလဲၣ်ဝဲတဲ, မၤကပီၤထီၣ်က့ၤ, အီၣ်ဒီးတၢ်ဟီၣ်တၢ်ယိၤဒုးခါန့ၣ် ဒိတၢ်ဂီၤ ဖဲလၢအဆံးတဂၤန့ၣ်, အဒိၣ်ကတၢၢ်တဂၤန့ၣ်, အဖိန့ၣ်အိၣ်ခံဂၤယၤ, အိၣ်သ့ၣ်ခံဂၤ, တၢ်န့ၣ်ဒိၣ်ကတၢၢ်, လၢညါယဆဲးယီၣ်ဖုယီၢ်ခါ အတတဲဒၣ်ယၤဘီဒၣ်အံၤ, အတနီၣ်သးဒံးဧါ, ဒီးအစုနီၢ်ခံဂၤအိၣ်စုပျ့ၣ်ဒီးလၢညါဘီၣ်ပျံၤဒီးဖိသၣ်, ဖုယီၢ်အလံၤတဂၤဒီး, ဒီးအမဲာ်ချံဟိမ့ၢ်ပလဲၤပလဲၤ အတမံယၤဒီး, ဖိဒိၣ်ခွါ, ကတဲ, အဖဲးဖၢၣ်သ့ၣ်မနုၤနဘၣ်ထီယဲၢ်အီၤ, ဒီးအခံ, မုၢ်နၤဃီနထီနီၣ်န့ၣ်, ဒီးပှၤတဂၤ ဖံးဖံးညၣ်ညၣ်ဘီၣ်ဘီၣ်ပျ့ၤပျ့ၤဒီး, နကွၢ်ဘံၣ်မဲာ်တကံၢ်ကၠီၣ်န့ၣ်တကံၢ်အိၣ်ဝဲဒီး, အမံၤဒ်လဲၣ်, အခုထူ, ခုထူ, နီၢ်သးဘိနၤအိၣ်ကဲသး, အစုက့ၢ်ခီက့ၢ်ထီၣ်ကဲလၢ, မ့ၢ်ဧါ, မ့ၢ်ဧါ, ဖုယီၢ်လံၤယၤလၢတၢ်လၢ, အဝဲန့ၣ်အိၣ်စဲးကဲးမဲာ်ညါယၤန့ၣ်နနီၤန့ၣ်, နပာ်လၢနဟးသးနပှၢ်မဲာ်ညါယၤန့ၣ်, ဟိပံၣ်န့ၣ် အဝဲတဂၤလီၤ နဘၣ်ဖံးဆၢ နဲဒၣ်, နဲဒၣ်အ့စ့ဒီး မ့ၢ်ဧါ, အအံၤပထံၣ်ဘၣ်ဖုယီၢ်အလံၤလံနီၤ လၢအဝဲတၢ်ဘၣ် ဟဲက့ၤအိၣ်ဆိလၢအဒိၣ်ပှၢ်, ဖဲလဲၣ်နကိာ်ဘိတလိၤထီၣ်ဘၣ်န့ၣ်, အံၤ ပှၤနီၢ်စဲးကဲးန့ၣ်မး တၢ်တခါ နီၢ်ဖးန့ၢ်နီၢ်ဖးတၢၢ်ဒီးမါဒီးဖိခိၣ်သံၣ်ထီၣ်တၢ်ကါအံၤဒီကီၢ်န့ၣ် မုၢ်ဂၤအိၣ်တဂၤ ပကိးလၢမုၢ်ဂၤမၤလိမိၢ်, အအိၣ်ဖဲဆီလိာ်လီၤ. ယလဲၤယတဲပျးလၢ နဖိတၢ်ဂ့ၢ်တၢ်ကျိၤ, တၢ်ဂ့ၢ်တၢ်ကျိၤအဃိသတးန့ၣ် အဝဲယဃ့န့ၢ်နၤ, ယဃ့အမး ယဃ့အလၢမၤစၢၤဝဲဖုယီၢ်အလံၤဒ်မး တဆိဘၣ်. အီၣ်တၢ်နုၢ်ထံနမံၤလၢယၤ, တၢ်နုၢ်ထံန့ၣ်ကလီၤ, ယတၢ်ဆၢန့ၣ် အီၣ်တၢ်နုၢ်ထံလၢအဘူးမ့ၢ်ဝဲလဲၣ်, အီ ယမ့ၢ်သ့ၣ်ညါ ယဟဲပှ့ၤတၢ်ခါဝံၤဝဲပဒၣ်, တၢ်ခါအံၤလီၤ, မ့ၢ်ပှ့ၤန့ၢ်တပူၤဒီး တၢ်နုၢ်ထံ အီၣ်န့ၢ်တခါလၢ ဖဲဖၢသ့ၣ်မး ဖဲဖၢအီၤဒ်ဝဲမၤစၢၤ နီၢ်ပှ့ၤန့ၢ်အတၢ်နုၢ်ထံလဲၤလဲၤလီၤနီၤ ယမ့ၢ်ကနီၤ, သ့ၣ်လီၤဒီး ပှ့ၤန့ၢ်တလဲၤလီၤပၢ်ဒီး အဝဲဘၣ်သး တဆိဘၣ်နီၤ, န့ၢ်ဝဲလါလဲၣ်, ခီမ့ၢ်လၢစဲးကဲး 2 လါလံနီၤ, ဘၣ်ထီၣ် 2 လါလံ ထီၣ်တၢ်ဆါအံၤတၢ်မီၢ်လံဒီး အပၢ်ဒီးကိးညါလီၤတကဲး, နာ်က့တဘျါက့ၤဘၣ် အမိၢ်နာ်က့ကိးညါလီၤ နာ်က့ခိၣ်တၢ်ဃံက့ၢ် ခိၣ်တၢ်ဃံဆါဒီး မ့ၢ်အပုၢ်တဒါအိၣ်တဂၤန့ၣ် တဲအခီဘိယါလဲၣ်, ဘၣ်ဃးဒီးတဂၤနီၤ, ကဲ ကတိၤစံးဘျုးဘၣ် မၤလိမိၢ်လၢမၤစၢၤနၤ နဖိတၢ်နုၢ်ထံပှ့ၤပှ့ၤ အဒိယဲၢ် တၢ်ဘျုးလီၤ, နၤလၢသုမၤယုာ်ပှၤတမၤ, တၢ်ဘျုးနၤဒိၣ်လီၤ, ယၤဆိၣ်ဂ့ၤ လၢနဖိအတၢ်နုၢ်ထံပှ့ၤမး, မ့ၢ်လီၤယဖိတၢ်နုၢ်ထံပှ့ၤမး, နီၢ်သးဒံးဘၣ်နီၤ, ဒီးလၢညါကမၤဘူးအီၤတအဲၣ်ဝဲဘၣ်မး, အခီၣ်ဘၣ်အူတ့ၢ်ဆံဃီဖိဒီး ဖုယီၢ်လံၤတၢ်ဒုး, ကၢ် မၤယါလီၤဒုးဒီး, ဟါ, ယကလဲၤဆဲးယီၢ်နဖုလီၤ နလူၤတီၢ်ယၤန့ၣ်လၢယၤ, ဘၣ်စုဘၣ်က့ၤတီၢ်ကကါအံၤဒီး, ဖုယီၢ်လံၤတၢ်ဒုး က့ၤဝဲလၢကျဲ, က့ၤဒီး တနိဘၣ်ဝဲတစဲးကဲး, အတကဲလီၤ, ဝဲတစဲးကဲးပတနိဘၣ်နီၤ, ဘၣ်သူၣ်တၢ်ထီၣ်ကၢၢ်ဒီး ပဘၣ်ကၠီမ့ၢ်တကီၢ်ဘၣ် လီၤ ဟဲလၢရီဘၣ်သူၣ်ရီဘၣ်ကီ ပတတိဒီးဖုယီၢ်ဘၣ်နီၤ, တဘျီညါပတတိဖုယီၢ်ဒံးဘၣ်, ဖုယီၢ်အိၣ်ပလဲၤမၤတဘ့ၣ်ဘၣ်, ပလဲၤမၤတဘ့ၣ်ဘၣ် ကျဲတဂ့ၤဘၣ်, ခဲအံၤတၢ်စူၤပသ့ၣ်ညါကျဲလဲၣ်ဖိတၢ်န့ၣ်, ဝဲဟံၣ်ဘၣ်န့ၣ်ဆီလဲၤလဲၤနၤ, ပာ်ကျဲၤတဲထီၣ်ဒီး ဖုယီၢ်တဂၤဒ်နီၤ, ဝဲဒ်, ဝဲလၢကနၤ ဆီရၤဘၣ်နၤနၤ, ဆီအါလၢ အဒိအီဒီးဘုခ့နီၤ ယဆီပာ်ကံကံအိၣ်တခါ ယဟးက့ၤကၠီၤလၢဘီထွဲန့ၣ် အတဲကဲးတၢ်နၤ, တဲကဲး တဲကဲး, ဖးကြၢး ဖးကြၢးနီၤ, ဖးကြၢးလီၤ. ဘ့ၣ်ဆီပယီၤ ကဲ ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်နီၤ, ခဲအံၤ ပလဲၤလၢ ပယီၤအလံၤအိၣ်ဝံၤလံ, ပတတိလိာ်သးလၢပယီၤဘၣ်, ပယီၤန့ၣ် အိၣ်ဒီးတၢ်သးခုကစီၣ်လီၤလၢ တၢ်သးခုကစီၣ်လီၤဖးယံၤဖိညါ, တဲတက့ၢ်ဘၣ် ပတလဲၤဘၣ်. အဃိသတးန့ၣ်ဒီး ပကပတုာ်ပတၢ်ဂီၤမူခဲအံၤလီၤ. ဒိးသ့ၣ်ညါဘၣ်ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်, ဒီးပစံးဘျုးဘၣ်စ့ၢ်ကီး ပမုၢ်ဂၤမၤလိမိၢ်, မုၢ်ဂၤမၤလိ, တၢ်လၢမၤလိန့ၣ် တမ့ၢ်မုၢ်ဂၤဘၣ်, မၤလိမိၢ်န့ၣ်ကဲ ပမုၢ်ဂၤညါန့ၣ်လီၤ. အနီၢ်ကစၢ်ဒၣ်ဝဲ ပစံးဘျုးအီၤဖးဒိၣ်လီၤ. ပလ့မုၣ်မၤလိအမိၢ်မး, ပှၤဘျုးဖးဒိၣ်န့ၣ်လီၤ. အိၣ်ဆူၣ်အိၣ်ချ့ယွၤဆိၣ်ဂ့ၤကိးဂၤဒဲး ပှၤလၢကွၢ်တၢ်သ့ၣ်တဖၣ်, ဒီး ကိး like ကိး share ကိး subscribe.